ဟီလၢဂ့ၤ ဂီၤလၢဂ့ၤ မုၢ်ဘၣ်ဒံကီးဒံကီးနီၤ, ဖဲညါဒီးဟးဝါတဃါကျါလံနီၤ, ပလဲၤထီၣ်ကွဲနီၤ, ကလဲၤကွၢ်ကွဲနီၤ, လၢစီၤပီၤထိၣ်ကီးဒီးယၤနီၤ, စီၤပျၢ်ဝါ channel နီၤ, လၢ စီၤပျၢ်ဝါ team နီၤ, ပလဲၤထီၣ်ကွၢ်ကွဲနီၤ, ထီၣ်ကွဲကွဲကၠီဝဲ, ကွဲကၠီထံဆါလီၤဝဲ ကွဲကၠီဆံးဆံးလီၤ. ပှၤဟးဝါခဲကူခဲကျါနီၤ, လၢထံဖိကျိကလဲၤထီၣ်ကွဲ, ဘၣ်မၤဒီးမ့ၣ်အူဖးဆါကနၤလီၤ ခဲကလဲၤအီၣ်ပတၢ်ဒီး, အိၣ်မူဒီးပှၤဃုာ်, မ့ၢ်တကိးတၢ်ဟါညါဒီး, ပကလဲၤမၤပျါကွဲဒၢနီၤ, လဲၤကွၢ်ကၠူၣ်ယၤဝဲဒၣ်, မ့ၢ်ကမၤသးယယလဲၣ်သ့ၣ်ညါဘၣ်. မၤမုၢ်လီၤအံၤ, ထံမီၤဧါ, ခဲမၤကဲမ့ၣ်အူကီး ဘၣ်မၤပံမ့ၣ်အူက့နီၤ, ဘၣ်မၤပံဝဲ ဘၣ်မၤပံအိၣ်ဘူးဒီးပှၤဃုာ်, ဝါတဘိကလီၤဆဲးဘၣ်ယၤဒီး, ဘၣ်ပျဲကျဲကဲဒီး ထံမီၤလံ, ပကလဲၤ, ဒ်န့ၣ်ထံလီၤ. မုၢ်ဖါတံၢ်နီၤ, လၢနသုကွၢ်စၢၤပှၤ YouTube channel နီၤ, ကွၢ်စၢၤပှၤ ဆီၣ်စၢၤပှၤ မၤစၢၤပှၤနီၤ, ကိးဒံကိးဂၤနီၤ, တနံၤညါဒ်ကတဲကျၢၤနသုနီၤ, အဝဲဒၣ် ခိးကွၢ်ဒီး ဝဲဒီးပကလဲၤထီၣ်ကွဲနီၤ, ကွဲကၠီဒီး အီၣ်ပၠးဒီးဝဲဒၣ်ကဝံၤဝဲထီၣ်တကဒီး, ပတန့ၢ်ပှ့ၤအီၣ်ဘၣ်ဝဲ, ကစၢ်ထီၣ်ကစၢ်ဃုအီၤလီၤနီၤ, ကွၢ်ဒီးနီၤ, လဲၤကွၢ်ခါဆူညါနီၤ. လဲၤဒ်ပှၤ, နၢ်ထံဖိခံလီၤဝဲ, နကွၢ်နီၤ, ကွၢ်နကွဲအိၣ်ဖျါ, ကွၢ်ဖျါဒီး, မ့ၢ် မ့ၢ်ဖျါဝဲသုးဘူးထီၣ်ဒီး, မ့ၢ်ဖျါသုးဘူးထီၣ်, ဒီပုၢ်ဝဲၢ်နီၤ, ပှၤ ကွဲဒုးအိၣ်တဘိးဘၣ် လၢသ့ၣ်ခိၣ်ခံလၢကၠီခံန့ၣ် သ့ၣ်ဖိတဆံးဆံးလီၤ ထီၣ်ဘူးအတၢ်ဘၣ်, ယဲဒ်ယထီၣ်တဘူးဘၣ်နၤ တဲဒီး စီၤပီၤတကိးဒီး ထီၣ်တဘူးယဘၣ်ဝဲဒီး ကွၢ်လၢကွၢ်လၢမဲာ်သၣ်ပိၢ်ဒီး, ဝဲဒီး ဝဲခိးခိၣ်လၢဒ့လီၤဝဲဒီး တုၤလၢပှၤကလီၤကၠီမးနီၤ, ခိးကွၢ်လီၤနီၤ ကွဲကၠီ, ကွဲဖိနီၤ, ပှၤအီၣ်ကွဲကၠီနီတစဲး, အကီအံၤနမၤမလီၤအံၤ, ကျီန့ၢ်သးဘိပျံၤ, ကျီန့ၢ်သးဘိပျံၤ နတဲဝံကၠီပျံၤဧါ နမၤလၢသ့ၣ်ဃံဧါ, မၤလၢသ့ၣ်ဃံလီၤ, ပှၤမၤလၢသ့ၣ်ဃံလဲၤလဲၤလီၤ, တမၤလၢပျံၤဘၣ်နီၤ, မၤလၢပျံၤဝဲဒီးကျၢၤဘၣ်ယန့ၣ်ဟါ, စးဃ့တဖၣ်သီၣ်တ့န့ၣ်မ့ၢ်ဝဲလဲၣ်, ယန့ၣ်ဟါ, ဖါတံၢ်နီၤ, ပဟဲတုၤလၢအဝဲဒၣ် ကွဲထူၣ်ခီၣ်ထံးလံနီၤ, တၢ်န့ၣ်အိၣ်လၢသ့ၣ်ဖးဒိၣ်ခံန့ၣ် တဘိးဘၣ်, ပအိၣ်ခိးအဝဲဒၣ်စီၤဖိတကိးဒီးဖါတံၢ်တဂၤနီၤ အဝဲဒၣ်ဟးဃုသ့ၣ်ဃံနီၤ, ခဲကီးကဘၣ်ဘံထီၣ်အဝဲဒၣ်သးပိလီၤန့ၣ်, ကဘၣ်ထီၣ်ကၠီသးပိလီၤန့ၣ်, ကဘၣ်မၤဒီးမ့ၣ်အူခုၣ်နီၤ. မ့ၢ်တကိးနီၤ, အအံၤဒီး ပတဲအီၤန့ၣ်သးပိတပျံၤလံနီၤ ပကစၢထီၣ်လီၤအံၤ, စၢထီၣ်ဒီးစၢသ့, မ့ၢ်ထီၣ်လၢကွဲခံဒီးထီၣ်ဘူၣ်ဘၣ် နတဲသ့ၣ်ခံဒီးနီၤ, ထီၣ်ဘူၣ်ဘၣ်, စၢထီၣ်သ့. စၢထီၣ်အဝဲဒၣ် တၢ်ဂံၢ်ပိလီၤဒီး သးပိဒီးကဘၣ်ထီၣ်လီၤနတဲနီၤ. ပမ့ၢ်တကိးနီၤ, ကဲထီၣ်ဘူးဝံၤလံ, ကဲသုးခဲအံၤလီၤဒီး နကဲမ့ၢ်တသ့ဘၣ်ဒီး, နဘၣ်ကွဲကၠီလၢၤဘၣ်နီၤ, နကဲမ့ၢ်တသ့ဘၣ်ဒီး နဝံၤအဝဲလီၤ, လီၤဆံၣ်လၢၤနီၤ, ကွဲကၠီလီၤဆံၣ်လၢၤန့ၣ်, အဝဲလီၤလူၢ်ဖျူၣ်လီၤ, နကဲမ့ၢ်သ့အလီၤထီၣ်လၢဖျိလီၤယၤ, နအီၣ်ဘၣ်ကွဲကၠီလၢၤဘၣ်နီၤ, ပှၢ်တဃဲၤဝဲန့ၣ်တပျၢ်သူ, မ့ၢ်လီၤလူၢ်ဖျူၣ်လီၤ ပမ့ၢ်တကိးနီၤ, အဝဲဒၣ် အအံၤဒုးပကၢထီၣ်သးပိဒုးဝံၤလံနီၤ, ပကၢထီၣ်ဝံၤလံ, မၤန့ၢ် မ့ၢ်ဆိးဒီးဝံၤလံနီၤ, ပကဆိးဒီး ဒ်သိးလၢပှၤမၤမူဝဲဒၣ်မး တမ့ၢ်လၢပှၤဒွဲၣ်သံဝဲဒၣ်တမ့ၢ်, ပှၤမၤမူဝဲဒၣ်လီၤ, ဒ်သိးလၢအဝဲမူမုၢ်ခုၣ်န့ၣ်ဒီး အဝဲဒၣ်အဖီၣ်ပှၤကိၣ်ညါကဲးမး, နမ့ၢ်တမၤဒီးတၢ်ဒုးဘၣ်ဒီး အဝဲဖီၣ်နၤ, နမၤတပ့ၢ်ဘၣ်, အဒီးနမၤခုၣ်ဒီးမ့ၣ်အူဘျီဒီး မၤခုၣ်ထီၣ်ဒီးမ့ၣ်အူဘျီ မိၢ်ပှၢ်လီၤစှၤထီၣ်ပြးထီၣ်လီၤ, ပှၤဘျးထီၣ်ဒီးတၢ်ဖျဲၣ်, ဘျးထီၣ်သ့ၣ်ဒ်လၢ်လီၤ ပှၤဘျးလီၤဝဲခိၣ်ထံ, မ့ၢ်ပာ်ဒီးမ့ၣ်အူခုၣ်အီၤဒီးမၤတဘူၣ်ဘၣ်နီၤ, မ့ၢ်ပာ်ဒီးမ့ၣ်အူခုၣ်ဘၣ်ဒီး ကဲထီၣ်ဘၣ်နီၤ, ကဲထီၣ်ဘၣ်. မၤအီၣ်ကွဲမ့ၢ်တၢ်ညီအက့ၤဘၣ်နီၤ မုၢ်ဂၤတံၢ်နီၤ, လၢတၢ်ကဖူၣ်တၢ်ကပၤပှၢ်, ဘၣ်ဟး, ဘၣ်ဟး, မုၢ်နီၢ် မုၢ်နီၢ်ဘၣ်ဒီးရ့မုၢ်ရ့က့ၤ, ကွဲး, ကျဲ, ထီၣ်, စီၤတကိးဒ်တၢ်မဲာ်ညါဒီး, ယမ့ၢ်တံၢ်လၢသ့ၣ်ခံနၤဖါတံၢ်ဘၢၣ်န့ၣ်, တီတီတီဘၣ်ထီၣ်ဘၢၣ်ခီလီၤမးနီၤ, သ့ၣ်တခွဲ, သ့ၣ်တခွဲလီၤနီၤ, သ့ၣ်တခိၣ်လီၤကွဲထီၣ်လၢအခံနီၤ, သ့ၣ်တခိၣ်ဒီး လီၤဂာ်လံတကံနီၤ, အပှ့ၤယဲသ့ၣ်တခိၣ်နီၤ, တဘၣ်ထီၣ်ပာ်ဖှိၣ်ဘၣ်ဘၣ်ကျီနၢ်ခီၣ်လီၢ်နီၤ, မ့ၢ်ဒုးထီၣ်တသ့ဘၣ်မး ကျီသီၣ်လၢဟီၣ်ခိၣ်နီၤ, ကွၢ်သံကွၢ်တဖျါဘၣ်, တၢ်အိၣ်ဒၣ်ဖဲယူၤကံၣ်သ့ၣ်တခိၣ်, ထီၣ်လံ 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 ထီၣ်လံ, သးပိတဖျၢၣ်, ဒီးစိတခါ, ဒီးသ့ၣ်လၢသ့ၣ်ခံအီၤ ထီၣ်ကွဲနီၤ ထီၣ်ကွဲလီၤ, မ့ၢ်ဖါတံၢ်ဧၢ ကွၢ်ဒီးအံၤ, ပျံၤပာ်စီၣ်တပာ်ဘၣ်ဝဲ ထီၣ်လၢ ခီၣ်မတီၢ်လီၢ်လၢလဲၣ်လီၤ, ကစၢၢ်ခိၣ်န့ၣ် ပှၤကညီဖိလၢကစၢၢ်ခိၣ်လိကျါန့ၣ် ထီၣ်တကဲလီၤ, လၢသ့ၣ်ခံတဘိးဘၣ် ယဲယထီၣ်ဘူၣ်ဘၣ်, ကွၢ်ဒီးသဲးနၤဧၢ ထီၣ်နၤဖါတံၢ်ထီၣ်နၤဧၢ ပှၤမုၢ်ဖါတံၢ်ဧၢ, ပှၤမုၢ်ဖါတံၢ်ဧၢ, ပှၤမၤကွဲတညီက့ၤဘၣ် ကွၢ်, လၢတပှီၢ်ပူၤန့ၣ်ကွၢ် လၢသ့ၣ်လၢအူဝဲလၢအူကျါ ပှၤကွဲကၠီလဲလဲနီၤ တၢ်ပှၤပိာ်ဃာ်ကွဲကၠီနီၤ, ပှၤနကွၢ်မိၢ်ပှၢ်သီၣ်ညါဧၢ နကွၢ်ဘၣ်မၤဒီးမ့ၣ်အူခုၣ်ဒၣ်နီၤ, လၢန့ၣ်မိၢ်ပှၢ်သီၣ်အံၤလၢဝီဝီပှၤထီၣ်သ့ၣ်ခံဖုၣ်ဘၣ်, ကွၢ်ကွၢ်, ဃိဒီးကွၢ်ကွၢ်, ပှၤလီၤဘှံးလၢကၠီ, နထံၣ်နီၤ, ပှၤထံဆါလီၤမ့ၢ်ဧါ, ထံဆါလီၤဘှံးဒိၣ်ဒိၣ်ဒဲးနီၤ တၢ်ခါ ပှၤကွဲကၠီဘၣ်က့ၤစါခိၣ်လီၤဒဲးပဲာ်နီၤ, မ့ၢ်ကွၢ်ဒဲးလီၤတံၢ်ကျးဝဲဒီး ပှၤကွၢ်မ့ၣ်အူခုၣ်လံ ပှၤ, နကွၢ်ကွၢ်နီၤ, ပှၤထီၣ်တဂၤနာ်က့သ့ၣ်လီၤဘှံးလံယလီၤဝဲ, ထီၣ်ဘၣ်သ့ၣ်ခံသ့ၣ်ထီၣ်တယၤနီတဘျီဘၣ်, က့ၤကွၢ်လၢတၢ်ဖီလာ်နီၤ မုၢ်ဖါတံၢ်နီၤ, ပှၤကွဲကၠီဒီပိနကွၢ်နီၤ, ထံပိဒီဖျၢၣ်ပှဲၤထီၣ်ထးအံၤ, အကိတဆံဒီးဃီတမ့ၢ်လၢပၢ်လဲၤကၠီလီၤ, ပၢ်ကံလိဆံဒ်အိၣ် ကံလိတဆံမ့ၢ်လၢ အကိတဆံယၤ, တဲကမၣ်တကဲး, ပှၤမ့ၣ်အူခုၣ်လံ, ကွၢ်တဘိးဝဲဒၣ်, ပှၤ, အိၣ်မ့ၢ်တကိး, အိၣ်လၢသ့ၣ်ခံ, လီၤဘှံးဒိၣ်မး, ပှၤမၤအီၣ်ကွဲတမ့ၢ်တၢ်ညီက့ၤဘၣ် ပှၤ, ကွၢ်ဖါတံၢ်က့ၤပၢယၤဟဲက့ၤလီၤတုၤတဘၣ်အံၤ, လၢတၢ်ဖီခိၣ်န့ၣ် ကွၢ်ကၠူဝဲ, ပှၤ, လၢတၢ်ဖီလာ်ဒီးအိၣ်ဒီးဖးထီကံၣ်န့ၣ်ကွၢ်, ပှၤ, ဖုၣ်ဝဲ, ပှၤယဝံၤယထဲထါဖျၢၣ်, ပှၤဘၣ်က့ၤဖုၣ်ကီၢ်လံဒီး, ပှၤလၢတၢ်ဖီခိၣ်န့ၣ်, လီၤစဲးပလ့ပလ့ဟဲက့ၤလီၤတုၤတဘၣ်, ပှၤတၢ်သ့ၣ်တဘိးဝဲဒၣ်, ပှၤ, ပှၤ, လီၤဘှံး, ကွၢ်တၢ်ဖီလာ်တုၤတဘၣ်နီၤ, က့ၤကွၢ်ခါဆူညါနီၤ, ပှၤ, ဒီပုၢ်ဝဲၢ်, ဟဲက့ၤလီၤတုၤလံ, ပှၤ, ကွၢ်ထူၣ်နကွၢ်ဖါတံၢ်ပၢဟုၣ်ဒီးတၢ်ဝံဒီး, သးဘိပိန့ၣ် ဒီးကွဲကၠီန့ၣ်, ပှၤ, ဝဲထီၣ်ကစၢ်တဂၤမး, လီၤပဲတကဲလံဒီး, ပှၤ, ပှဲၤအ့ၣ်ယၤချုးဘ့ၣ်, ပညီဟီလံ, ပှၤ, ထံဆး, ပှၤ, လီၤဘှံး, လၢကွဲကစၢ်ထီၣ်တၢ်နီတမံၤဘၣ်, ပှၤကွဲကစၢ်မဲာ်သၣ်, စီၤဖါထူၣ်ကီး ဖါတံၢ်ဟဲက့ၤလီၤလံ ပှၤမၤဒီး, ပှၤတၢ်မၤလံၤဝဲယၤ မ့ၢ်တမၤလံၤဝဲဒ်သိးပှၤတပ့ၢ်ဘၣ်, မ့ၢ်ထီၣ်ထီဒီးသးသူၣ်သးကနီၤလၢဒီး, တအ့ၣ်နၤချုးဘ့ၣ် ချုးနဘ့ၣ်ဝဲလဲၣ်, ချုးဘ့ၣ်ဧါ, နထီၣ်လၢအခံမ့ၢ်န့ၣ်ဘ့ၣ် ဝဲတထီၣ်အခံအ့ၣ်ပှၤချုးဘ့ၣ်က့ၤ ပှၤတၢ်နညါအိၣ်လၢကဲနီၤ ညါမ့ၢ်တအိၣ်ဘၣ်ဒီး ထမဒါဘၣ်တဲနီၤ ကီကီဖါတံၢ်ပၢယၤ, လီၤကၠီ, ကွဲကၠီလဲၣ်လဲၣ် တၢ်ဖျၢၣ်ပူၤနီၤ, ကစၢ်ပၢလဲၣ်လီၤ, တစးဘၣ်ဒီး, ဒီးဖိ, ဒီးအ့ၣ်ဖဲလဲၤကၠီလီၤ, အ့ၣ်ပာ်ဘၣ်, အ့ၣ်ပာ်ဘၣ်နီၤ, ကိးဖီန့ၣ်ဒီး, ဖီန့ၣ် ဖီန့ၣ် ဖီန့ၣ်, နဂၤအံၤ, လါစ့ဖီဒီဂၤအံၤ, လီၤလၢ YouTube လံနီၤ, အဘၣ်မူနီၢ်တဘၣ်က့န့ၣ်ဟါ, အဘၣ်မူနီၢ်တဘၣ်ဟါ, ဘၣ်မူနီၢ်လံနီၤ, တၢ်ခံးလီၤလံနီၤ ဒီပုၢ်ဒီဝဲၢ် ကွၢ်ဖျါတဒိၣ်လၢၤဘၣ်, ကွၢ်လ့ကွၢ်နီၤ လ့ကွၢ်ဒ်ကွၢ်ကွဲကၠီ ပှၤထီၣ်တၢ်ကလိတညီက့ၤ, ဘၣ်, ကွၢ်နီၤ, ကွဲကၠီအမိၢ်ပှၢ်ဘ့ၣ်ဟးတကဲကဲကဲ, တၢ်ခံးလီၤလံ ပှၤဘၣ်လ့ဒီးတၢ်မံကဲ, လါစ့ဖီကဲ, ထံဆါလီၤကမီၣ်တကိးနီၤ, အဲၣ်ဒိးဝဲမၤဝံၤလံ, ပက့ၤဝံၤလီၤ, က့ၤဝံၤလီၤ, က့ၤလၢဘၢလူၢ်ခိၣ်လီၤ, က့ၤလၢဘၢလူၢ်ခိၣ်လီၤ, ကန့ၣ်လီၤ သုကွၢ်စၢၤဒၣ်ယနီၤ ပှၤတမ့ၢ်တၢ်ညီဘၣ်ဃုအီၣ်ကွဲ, မ့ၢ်ဧါ, ကပၢၤခးဘျုးတီၢ်ဒီး လၢဂၤမၤရၤဒီး ဘၣ်သ့ကၠီဖါတံၢ်ဂၤထံၣ်, ဒီးဒုးဒီး, စီၤတကိးဝံၤအီၤလံထံၣ်, နဘၣ်ဝံၤလီၤ နမူဒါဘၣ်ဝံၤလီၤနၤန့ၣ်, ပှၤ မူဒါဟဲလၢာ်လံနီၤ ယဲယထီၣ်သ့ၣ်ခံလံယဲ, ယမူဒါဝံၤလံ, ပှၤ ဒီပုၢ်ဝဲၢ်ကွၢ် ကွဲကၠီနီၤ, အီၣ်ပၠးထံနီၤ. ဆၢကွ့ကွၢ်, ကွဲကၠီနီၤ ကွၢ်ပၠးနီၤ စီၤပဒိၣ်ကီးကအီၣ်ဝဲနီၤ, အီၣ်ပၠးထံ, ပှၤတၢ်ခံးလီၤလံနီၤ, ခိၣ်ထံနီၤဝဲ, ခိၣ်ထံနီၤ, ဆၢကွ့ကွၢ်နီၤ, ဝဲကွဲကၠီဆံးဆံးလီၤနီၤ, ကွဲကၠီဆံးဆံးလီၤဝဲ, တနံၣ်တဘျီန့ၣ် ပှၤသးဝါလၢညါဒၣ်, နမ့ၢ်အီၣ်ဘၣ်တနံၣ်တဘျီန့ၣ်, နဃ့နကွဲပ့ၤယ့တဝဲ ပ့ၤလီၤကွဲကၠီ ပှ့ၤကွဲကၠီလံနီၤ, ကွဲကၠီအီၣ်လီၤကၠီလီၤ အီၣ်လီၤအီၣ်ဝဲဝဲ, တကိးပှ့ၤဒိၣ်တကိးခံပီလီၤက့ယိာ်နီၤ, ပှ့ၤမ့ၢ်အိၣ်ဝဲတကိးခံပီ 50 ဒီးပှၤ, ပထီၣ်ကွဲကၠီဝဲဃုကွဲဒီးလၢကမုာ်ဒိၣ်ကဲးဝဲဒီး, ပှ့ၤတအိၣ်, ပှၤဃုကွဲဒီးဃုတဘၣ်က့ဘၣ် အတကးဒီး, ကဲကဲဝဲယၤ, လိၣ်မဲာ်ချံ, လိၣ်မဲာ်ချံ, လိၣ်မဲာ်ချံဝဲလဲၣ်, ဒီးအကဲလဲၣ် ပလိၣ်ဘၣ်ဝဲကဲကဲဒီး, အမ့ၢ်ဆံးလီၤ ပပှ့ၤမုာ်ဝဲလဲၣ်, လၢယၤယကွၢ်န့ၣ် လိၣ်မဲာ်ချံ, လိၣ်မဲာ်ချံဝဲဒီး, ပှၤပိၢ် ပှၤတၢ်မံဒီး အဝဲမ့ၣ်အူဖးဆါဒီးဟဲဘၣ်, မ့ၣ်အူဖးဆါလီၤပ့ပၠး, လိၣ်လိၣ်ခါ ပက့ၤမၤက့ၤဃီနီၤ, ပမ့ၢ်ဃီလၢပထုး, ပမၤန့ၢ်လုၢ် ပမၤမ့ၢ်ဒ်လဲၣ်လၢပထူးဘျ့ဝဲဒၣ် ပမၤန့ၢ်နစးမံၤဝဲတခါ, ပမၤန့ၢ်ပနဲမး, မၤန့ၢ်ပနဲဒီးန့ၢ်က့နီၤ, ပှၤဒွဲပူၤပှၤကိၤပှၤဃၣ်, လၢကွဲဃီလီၤ, ပှၤတၢ်ဘူၣ်တဂ့ၤတဝါဘၣ် ပှၤကိၤပှၤဃၣ်တဂ့ၤဘၣ်ဒီး ပှၤဒွဲလၢ ပနဲဃီဒ် စီၤပဒိၣ်ကီးဘံသ့ၣ်ဃံၣ်န့ၣ်ဝဲ, ထီၣ်ပှၤ, ပှၤလီၤကၠီန့ၣ်ဝဲဝဲယၤ ပှၤ, ကီၢ်လီၤဂ့ၤယၤ လီၤအီၣ်ယၤ ပှၤထံဆးဝဲ, အအဲၣ်ပာ်အဲၣ်ပာ်ကဲကဲ, ဘၣ်, ထၢထၢၣ်, ပှၤကွဲသဲးဝဲတဘ့ၣ်ဒီး သဲးဖါတံၢ်ခံဘ့ၣ်ဒီး, တၢ်ညါကဘိထီၣ်ဒီး, မ့ၢ်ဧါ, တၢ်ညါကဘိထီၣ် ကွဲအ့ၣ်နၤ, ဘိလဲၣ်, တၢ်ကၠီဒိၣ်ပာ်ဘိၣ်ပာ်မၤဘၣ်, အအဲၣ်အအဲၣ်တပာ်ဒၣ်ဧါ, ကၠီဒိၣ်ပာ်ဘိၣ်ပာ်န့ၣ်, အအဲၣ်သ့ၣ်ဝံၤခဲလၢာ်လီၤ တၢ်လၢကွဲကၠီ ကွၢ်တၢ်တဘ့ၣ်ဒီးအံၣ်ဘၣ်ကွၢ်နီၤ, ကွၢ်ဖးလဲၢ်ကံၣ်န့ၣ် ဖါတံၢ်ဘ့ၣ်လီၤ, ကၠီလဲၤလဲၤန့ၣ်ကွၢ်နီၤ, ဘ့ၣ်ကၠီရၣ်ဒီး, ဝဲသူန့ၣ် ဝဲဘၣ်တပှၢ်တဲဘၣ်, ဘီသူ, အဆၢဒ်န့ၣ် ဘၣ်လိၣ်တဲဘၣ်လၢကွဲကၠီပှၤ, ဝံၣ်ကီးထံၣ်ဒဲး ကဲသံကပာ်လဲၤလဲၤ, တၢ်ပှဲၤပှဲၤ အဝဲကွဲကၠီဒီး ဝဲကွဲကၠီလီၤနီၤ, လီၤယွၤလံ ကွဲကၠီနီၤ လီၤပထိလၢကပၢၤပူၤနီၤ, ကဖျီတၢ်ချၢ, ကွၢ်နကွၢ်, ပှၤနကွၢ်လဲၤလီၤလဲၤ, လီၤလီၤအီၣ် နကွၢ်ကွၢ်နီၤ ကွဲကၠီနီၤ, လီၤတံၢ်ယၤဝဲ, အိၣ်နကွၢ်လဲၣ်နီၤ, အိၣ်ဒီဒိၣ်လၢဖျၢၣ်ပူၤ, စီၤပဒိၣ်ကီးမး စီၤပဒိၣ်ကီးမး, လၢစီၤပဒိၣ်ကီးမး လၢစီၤပဒိၣ်ကီးဟ့ၣ်, အိၣ်ဒီပၢၢ်န့ၣ် ကွဲကၠီလဲၤလဲၤန့ၣ်, ဝဲလီၤယွၤန့ၣ်ကွၢ်, ပပှဲၤန့ၣ်ဝဲ, ဝဲတကပၢၤဖျၢၣ်န့ၣ် ကွဲကၠီ, နအီၣ်ဒီးသူၣ်သးဟီလဲၣ်, ပှဲၤဒီးဝီဒီး, ဘၣ်လံဘၣ်လံဘၣ်လံ လၢအကျိၤဆံးလံပာ်လီၤ, ပှဲၤလီၤပာ်လီၤဒီးလၢသးပူၤဒီးကီၢ်ဒီးဝီလၢဘၣ်,